နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တနၤညါအံၤ ယဟံးန့ၢ်တၢ်ကွဲးတခါလၢပှၤမၤတၢ်ကစီၣ်လီၢ်လံၤ တမ့ၢ်ပှၤမၤတၢ်ကစီၣ်လီၢ်လံၤဘၣ် မၤတုၤခဲအံၤလီၤ. ကဲဝဲဒၣ်ပှၤမၤတၢ်ကစီၣ်လၢသုးတကပၤ အမံၤလၢ ဝၣ်စနၤ နၤနွၣ် အဝဲ post လီၤတၢ်ဂ့ၢ်တခါအံၤန့ၣ် လၢအပူၤကွံာ် 7 နၣ်ရံၣ်လံ လၢမုၢ်ဆါခီလံၤ. အတၢ်ကွဲးန့ၣ် အဝဲကွဲးဝဲဒၣ်အခိၣ်တီကကါအံၤ တဲဝဲဒၣ် မြန်မာก็รู้ อาวุธยุทโธปกรณ์ โดรน ส่งจากชายแดนไทยไปให้ชนกลุ่มน้อย สู้รบกับทหารเมียนมา အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ တဲဝဲဒၣ်ပယီၤသ့ၣ်ညါဝဲ သ့ၣ်ညါဝဲဒၣ်တၢ်ဂ့ၢ်ဒ်လဲၣ်န့ၣ် တၢ်စုကဝဲၤ တၢ်ပီးတၢ်လီ drone သ့ၣ်တဖၣ်န့ၣ် အိၣ်လၢယိၤကီၢ်တကပၤ ဆှၢဃီၤန့ၢ်ကလုာ်ဒူၣ် လၢကခးလိာ်သးဒီးပယီၤပဒိၣ်န့ၣ်လီၤ. အဝဲန့ၣ် တဲဝဲဒၣ်မ့ၢ်တၢ်ကတိၤလၢ မင်းအောင်လှိုင် ကတိၤပာ်ဖျါထီၣ်ဝဲဒၣ်ဒီးယိၤအကီၢ်ခိၣ် အနုထိန် ชาญวีรกูล န့ၣ်လီၤ. မင်းအောင်လှိုင် လ့ကဒံ တဲဝဲဒၣ် ဆိကမိၣ်သးတသ့ၣ်ညါဘၣ်, သးသ့ၣ်ညါအီၤဒိၣ်ဧၢ, န drone ဧါ နကျိချံပှၤသၣ် အအိၣ်လၢယိၤကီၢ်လဲၤဃီၤလဲၤလဲၤလီၤ တဲဝဲ, အတၢ်လဲၤခးသး ပှၤ မင်းအောင်လှိုင် သီၣ်ထီၣ်ကိးကန့ၣ်လီၤ နယိၤကီၢ်ခိၣ်ဒၣ် ဆ့ၣ်နီၤခံတတုၤလီၤလဲၣ်, တၢ်ဘၣ်န့ၣ်ပျဲတီၤ, တဲဝဲဒၣ် นายกสั่งกองทัพ ตำรวจ มท ตรวจสอบ ขบวนการลักลอบค้าอาวุธสงคราม တပျၢ်ဃီလီၤ တဲဒၣ်ပှၤယိၤကီၢ်ခိၣ် ဟ့ၣ်လီၤတၢ်ကလုၢ် လၢအဖိလံၤလၢထံဆၢကီၢ်ဆၢသ့ၣ်တဖၣ်အိၣ် မၤဃံးထီၣ်တစဲးဖိ တဲဝဲဒၣ် ဟးဃုသ့ၣ်ညါကွၢ်ဖဲဝါထံၣ်မ့ၢ်မတဂၤလဲၣ် တဲဝဲဒၣ်, လဲၤဆှၢန့ၢ် အဝဲကလုာ်ဒူၣ်သ့ၣ်တဖၣ် တၢ်စုကဝဲၤန့ၣ် ဘၣ်မတၤလဲၣ် တဲဝဲဒၣ်, နမင်းအောင်လှိုင် အတၢ်တဲသးတဲ တၢ်စုကဝဲၤသ့ၣ်တဖၣ်န့ၣ် အိၣ်လၢယိၤကီၢ်လဲၤဃီၤလဲၤန့ၣ်တကပၤလီၤ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲ မင်းအောင်လှိုင် န့ၣ် အပာ်ဖျါထီၣ်လိၤလိၤလီၤ တဲဝဲဒၣ် หลังพลเอก มินอ่องหล่าย แฉ พบอาวุธพร้อมยุทโธปกรณ์ Made in Thailand ส่งให้ สั่งคุมเข้มด่านชายแดนและช่องทางธรรมชาติ မင်းအောင်လှိုင် တဲဝဲဒၣ် နတၢ်စုကဝဲၤတနီၤနီၤအကျါန့ၣ် အကုာ်အကျီလၢလဲၤလီၤတဲာ်အိၣ်တ့ၢ်လၢန့ၣ်န့ၣ် ကွဲးလီၤ Made in Thailand လီၤ တဲဝဲဒၣ်. အဃိသတးဒီးပှၤအနုထိ တၢ်ကိးထီၣ်အီၤတက့ၢ်ဒီး ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်မၤဃံးထီၣ်ထံဆၢကီၢ်ဆၢတစဲးဖိ, ဒီးတၢ်လီၢ်လၢပှၤခီထီၣ်ခီလီၤဝဲဒၣ်သ့ၣ်တဖၣ်န့ၣ် တဲဝဲဒၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် အနုထိန် ชาญวีรกูล ဒ်အမ့ၢ်ဝဲဒၣ်ကီၢ်ကၠီၣ်တဲၣ်အကီၢ်ခိၣ်, ဒီးအဝဲဆ့ၣ်နီၤဝဲဒၣ်လီၢ်ဆ့ၣ်နီၤလၢအဂၤတဘ့ၣ်န့ၣ် မဟါထံအခိၣ်စ့ၢ်ကီး, ဟ့ၣ်လီၤဝဲဒၣ်တၢ်ဒီသဒၢဝဲၤကျိၤ ပၢၤကီၢ်သ့ၣ်တဖၣ် တဲဝဲဒၣ်လၢမၢ လူၤဃိထံဃုသ့ၣ်ညါ လူၤပံးဃာ်ကျဲ လၢတၢ်စုကဝဲၤအိၣ်လၢယိၤကီၢ်တကပၤ လဲၤဃီၤဝဲဒၣ်လၢန့ၣ် လဲၤတုၤဝဲဒၣ်လၢပှၤစိာ်တၢ်စုကဝဲၤသ့ၣ်တဖၣ်အအိၣ် လၢထံဆၢကီၢ်ဆၢလၢကဒုးလိာ်သးဒီးပယီၤပဒိၣ်အဂီၢ် တဲဝဲဒၣ်ကကန့ၣ်န့ၣ်, ဘၣ်မနုၤအဃိသတးလဲၣ် အဝဲအနုထိန် တဲဝဲဒၣ်လၢ မင်းအောင်လှိုင် ဖဲတၢ်ဟဲဝဲဒၣ်လၢယိၤကီၢ် ဖဲအတဟါတနံၤဒီးမဟါတနံၤန့ၣ် အပာ်ဖျါထီၣ်ဝဲ ဝံၤဘျီန့ၣ်ဒီး ဃ့ထီၣ်ဝဲဒၣ်လၢယိၤမး တဲဝဲဒၣ်လၢနကဘၣ်မၤဃံးထီၣ်ထံဆၢကီၢ်ဆၢတစဲးဖိနီၤ, ဘၣ်ဃးဒီးတၢ်စုကဝဲၤသ့ၣ်တဖၣ်န့ၣ် အဂ့ၢ်အကျိၤ တဲဝဲဒၣ်ဒ်န့ၣ်န့ၣ် ဘၣ်မနုၤအဃိသတးလဲၣ် မင်းအောင်လှိုင် တဲဝဲဒၣ်လၢတၢ်စုကဝဲၤတနီၤနီၤန့ၣ် ကွဲးလီၤဝဲဒၣ်ကျးလီၤလၢ Made in Thailand အဃိသတးဒီးန့ၣ်ဒီး တဲဝဲဒၣ်လၢ နဘၣ်မၤစၢၤပှၤမး တဲဝဲဒၣ် ဒီးတခါလီၤက့ၤ ထီဘိထီဘိလီၤ တဲဝဲဒၣ် မ့ၢ်အိၣ်အိၣ်ယိၤန့ၣ် တဲပှၤ မင်းအောင်လှိုင် မး, တဲဝဲဒၣ် မ့ၢ်အိၣ်ယိၤန့ၣ် တဲပှၤလၢတဲဝဲ ဟူးဂဲၤလၢန့ၣ်တကပၤဘၣ်ဒၣ်, သုဟူးသုဂဲၤသုခးလိာ်သးန့ၣ် ကျိချံဟဲလီၤတဲာ်လၢအံၤတကပၤ, ဒီး မင်းအောင်လှိုင် တဲဝဲဒၣ်ဒီး ကျိချံဟဲလီၤတဲာ်လၢအံၤတကပၤန့ၣ်မ့ၢ် တၢ်ကျိချံအိၣ်လၢနကီၢ်ပှၤ ပှၤလဲၤဆှၢန့ၢ်တၢ်ဒူၣ်န့ၣ် တဲဝဲဒၣ်, တဲဝဲဒၣ်အဃိပဘၣ်မၤလဲၤမၤလဲၤတုၤလဲၤတီၤဝဲ, အဝဲမၤကဒီးဝဲကန့ၣ်ဒီး အဃိသတးဒီးန့ၣ်ဒီး အတၢ်န့ၣ်အဘၣ်ဒီးအဘၣ်တကျိၤယံၤ ဒီးယမၤတဘၣ်ယံၤဘၣ်တၢ်တခါအံၤ ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ อนุทิน တဲဝဲဒၣ်မး, ซึ่งเป็นคำขอที่มีเหตุผล ผมก็ได้ให้รัฐมนตรีกลาโหม ฝ่ายมหาดไทย และทหารดำเนินการควบคุมเรื่องเหล่านี้ตามแนวชายแดน အနုထိန် တဲဝဲဒၣ်ဒီး သးကနၣ်ဒီး ကိးမ့ၢ်အတၢ်တဲဒၣ် အတၢ်ဘၣ်ဒုးဘၣ်တကျိၤယဲၢ် တဲဝဲဒၣ်. အဃိန့ၣ်ဒီး တဲဝဲသးဟ့ၣ်လီၤတၢ်ကလုၢ်လံ လၢထံဆၢကီၢ်ဆၢသ့ၣ်တဖၣ်န့ၣ် သုးမ့ၢ်ဂ့ၤ မဟါထံမ့ၢ်ဂ့ၤ တၢ်ဒီသဒၢဝဲၤကျိၤသ့ၣ်တဖၣ်မ့ၢ်ဂ့ၤ မ့ၢ်မၤဃံးထီၣ်ထံဆၢကီၢ်ဆၢတစဲးဖိ ဒ်သိးဒီးတဲဝဲ เพื่อไม่ให้อาวุธเหล่านี้ออกไปทำความเข้มแข็งให้กับชนกลุ่มน้อยติดอาวุธ ဒ်သိးဒီးတၢ်စုကဝဲၤသ့ၣ်တဖၣ်န့ၣ်ဒီး သုတလဲၤခီဃီၤ ဒုးကဲထီၣ်တၢ်ဂံၢ်တၢ်ဘါလၢန့ၣ်တကပၤတဂ့ၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ် အဝဲဝါစနါနါနူၢ်ကွဲးလီၤဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်န့ၣ်ဒုး ယဆိကမိၣ်သးလၢ အနုထံဒုးတသ့ၣ်ညါဘၣ်ဒုး တမ့ၢ်ဘၣ်ကသ့ၣ်ညါတၢ်ဃီ, တၢ်မ့ၢ်တၢ်ဃီန့ၣ်ဒီး ခီဖျိလၢ မင်းအောင်လှိုင် သနာ်က့ တၢ်အထးခိၣ်လိၤလိၤက့လီၤ. ယၤဝဲဒၣ်အနုထံလိၤလိၤဒီး အနုထံသနာ်က့ ယဆိကမိၣ်သးလၢ မင်းအောင်လှိုင် မဲာ်ညါဒီး အဝဲကဘၣ်ပာ်ဖျါထီၣ်ဝဲဒၣ်အတၢ်ဟူးတၢ်ဂဲၤတစဲးဖိမး, အဃိသတးဒီးန့ၣ်ဒီး ဒ်သိးဒီး မင်းအောင်လှိုင် သးကမုာ်အဂီၢ် ကကန့ၣ်န့ၣ် လၢယတၢ်ဆိကမိၣ်န့ၣ်မး, အနီၢ်ကီၢ်န့ၣ် လၢထံဆၢကီၢ်ဆၢ အဝဲဒၣ်တၢ်ရ့လိာ်မုာ်လိာ်န့ၣ် လၢတၢ်ခူသူၣ်ပူၤအအိၣ်ကျဲကိးဘိဒဲးလီၤ. ဒီးနပ့ၤတန့ၢ်ဘၣ် ယတဲနၤ, ဘၣ်မတၤဒ်လဲၣ် ယိၤဒီးကဘၣ်ဆၢသၢအီၣ်ပှၤကညီ ပှၤကညီဒီးကဘၣ်ဆၢသၢအီၣ်ယိၤလီၤ. နကပံာ်သံဂၤခရၣ်ကလးလဲၤသးတသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ် ဝါစနါနါနူၢ် အတၢ်ကွဲးဘၣ်ဃးဒီး မင်းအောင်လှိုင် အတၢ်ပာ်ဖျါ တဲဝဲဒၣ် လၢတၢ်စုကဝဲၤအိၣ်လၢယိၤကီၢ်န့ၣ် အလဲၤဃီၤလၢန့ၣ်တပၤ ဘျီန့ၣ်ဒီး ပှၤကလုာ်ဒူၣ်သ့ၣ်တဖၣ်န့ၣ် အခးပှၤ တဲဝဲဒၣ်ကကန့ၣ်န့ၣ်. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.